Hello hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤအသီတဘျီလၢတနံၤညါအံၤ လၢယအိၣ်မုာ်နၤခီလၢ April 26 သီ 2023 အနံၣ်နီၤ တၢ်ကစီၣ်လၢယကဘၣ်ဟဲက့ၤတဲပှဲၤက့ၤအီၤလၢအပူၤကွံာ်စှၤသီယလီၤမၢ်န့ၣ်လီၤ. ဘၣ်ဃးတစုခိၣ်အတၢ်ကစီၣ်တခါအံၤ ဘၣ်ဃးဝဲဒၣ်လၢ Russia Ukraine လၢနခီဘၣ်တၢ်ကစီၣ်တၢ်ပိာ်ထွဲန့ၣ်မ့ၢ်နီၤ ပကတဲန့ၢ်လိာ်သး လဲၤတုၤလံဖဲလဲၣ်မၤအံၤကီၢ်ကဲလဲၣ် ပှၤတနီၤနီၤဟဲသံကွၢ်ယၤဒီး နလီၤမၢ်မ့ၢ်အဝဲဒၣ် Russia Ukraine ဒုးလိာ်သးဝံၤလံဧါ, ယတဲအီၤအတဝံၤဒံးဘၣ်, တဲဝဲဒၣ်လၢနလီၤမၢ်အံၤ သးဆိကမိၣ်သးတၢ်ဝံၤလံဟီ ယတဲအီၤအဝံၤဒံးဘၣ် ယတဲအီၤဒုးဘၣ်ဖၢလီၤနီၤ, မ့ၢ်အကဝံၤဆံးလဲၣ်လီၤဂာ်တၢ်န့ၣ်တဝံၤတသ့ဘၣ် ယတဲအီၤ ဒီးယကနၣ်က့ၤ Russia Ukraine တၢ်ဒုးတခါအံၤလီၤဂာ်ဘၣ်ယၤအဝံၤတသ့ဘၣ် မ့ၢ် ယံာ်ယံာ်မ့ၢ်အကမၤဘၣ်ယဒ်သိးကီၢ်သူလ့ၤ အတၢ်ပၢၢ်ဆၢအံၤဒွးတဘၣ်လၢၤဘၣ်နီၤ, လၢန့ၣ် အဝဲတဂၤတဟ့ၣ်ဆူၣ်ဘၣ် လၢန့ၣ်တဂၤတဒုးတၢ်တနၢၤဘၣ်နီၤ, တနံၣ်ဘျဲၣ်လံနီၤ တနံၣ်ဘျဲၣ်လံ, ဒီးဒ်လဲၣ်ဒ်လဲၣ်ပကတဲန့ၢ်လိာ်သးနီၤ ဖဲလၢအပူၤကွံာ်တသီန့ၣ်နီၤ ဖဲ 28 သီန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ Ukraine န့ၣ် အ drone နီၤ, Ukraine အ drone သၢဘ့ၣ်, ဘၣ်မနုၤအဃိလဲၣ် ယတဟဲပျးဝဲဒၣ်တၢ်ဂီၤမူလၢၤဘၣ် နီၢ်ကီၢ်တၢ် ယမၤကရီတၢ်ကစီၣ်အဃိန့ၣ် ယကျီတၢ်ဂီၤမူတချုးလၢၤဘၣ်မ့ၢ်နီၤ, အဃိန့ၣ် ယကဟဲတဲန့ၢ်လီၤကနၣ်က့ၤလၢကလုၢ်ဒီးထံၣ်တမှံယၤဝံၤလီၤ, Ukraine န့ၣ် အဝဲ Russia ပာ်ဖျါဝဲဒၣ်နီၤ အဝဲ Igor Konashenkov လၢအမ့ၢ်ဝဲဒၣ်သုး in charge တၢ်ဒုး လၢအဘၣ်ထွဲကွၢ်ထွဲဝဲဒၣ်လၢ Crimea ပီၣ်လဲၣ်သူတခီပၤလဲၣ်တခီပၤန့ၣ် အဝဲဒၣ်တဲဝဲဒၣ်ဒ်အံၤနီၤ တဲဝဲဒၣ်ခးလီၤတဲာ်ဝဲဒၣ် Ukraine အ drone သၢဘ့ၣ်နီၤ, drone သၢဘ့ၣ်န့ၣ် တၢ်လၢ drone သၢဘ့ၣ်န့ၣ် တဲဝဲဒၣ် အအဲၣ်ဒိးလဲၤခးဟးဂီၤဝဲဒၣ် အဲၣ်ဒိးလဲၤမၤဟးဂီၤဝဲဒၣ် အဲၣ်ဒိးလဲၤမၤဟးဂီၤဝဲဒၣ်ယဲ Russia အသုးအိၣ်တၢ်လီၢ်ဖဲန့ၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်လီၢ်လၢအကိးဝဲဒၣ်သဝီတဖျၢၣ်လၢအမံၤဝဲဒၣ်လၢအဝဲဒၣ် အမံၤဒီး ယလဲၤပာ်အံၤလံဘ့ၣ်ဖဲလဲၣ် တၢ်လီၢ်တတီၤလၢ Crimea န့ၣ်နီၤ တဲဝဲဒၣ်အဝဲလဲၤခးဝဲဒၣ်တၢ်နီၤ, ဖဲဖဲန့ၣ် ခးဝဲဒၣ် drone နီၤ, drone သၢဘ့ၣ်န့ၣ် ကလဲၤမၤဟးဂီၤဝဲဒၣ် Ukraine, Russia အသုးတၢ်လီၢ်ဖဲ Crimea န့ၣ်မ့ၢ်နီၤ, တၢ်လီၢ်ဖဲ Crimea န့ၣ်လီၤ. ဒီးဘၣ်ဆၣ်သနာ်က့ တဲဝဲဒၣ် မ့ၢ်ယလဲၤကွဲးနီၣ်ယလံာ် မ့ၢ်ယလဲၤပာ်ဖဲလဲၣ် ယမ့ၢ်သးတဲတၢ်ကစီၣ်ယမၤမိၢ်နီၢ်နီၢ်ဒီး ဒ်လဲၣ်ဒ်လဲၣ်ပကတဲလိာ်သးမ့ၢ်နီၤ, ဒီးဖဲဖဲန့ၣ် အဝဲခးလီၤတဲာ်ဆိဝဲဒၣ်န့ၣ်လီၤ. အဝဲတၢ်လီၢ်လၢ Crimea န့ၣ် ယကနဲၣ်ပၠးသုဖဲကွၢ်ဖဲကဲး မၤဒိၣ်ထီၣ်ကဲးနီၤ တဖျါခံဘ့ၣ်န့ၣ် အဝဲအံၤနီၤ, သုကထံၣ်ဝဲဒၣ်ဖဲဖဲအံၤ Crimea န့ၣ် တၢ်တဘ့ၣ်မ့ၢ်နီၤ, တၢ် Crimea န့ၣ် အကဲ လၢအပူၤကွံာ်န့ၣ် လၢ Soviet ကၠိန့ၣ် Crimea န့ၣ် အကဲဝဲဒၣ် Russia တၢ် ဘၣ်ဆၣ်သနာ်က့ Soviet လီၤပှီၤဝံၤလီၢ်ခံန့ၣ် Crimea န့ၣ် အဝဲတၢ်ဟ့ၣ်လီၤက့ၤအီၤဆူ Ukraine, တၢ်ဟ့ၣ်လီၤဆူ Ukraine လၢဖဲ 2014 န့ၣ် Russia လဲၤထီၣ်ဟံးက့ၤဝဲ တၢ်တဘ့ၣ်အံၤ Crimea အနီၢ်ကီၢ်လၢအပူၤကွံာ်န့ၣ် အကဲ Russia တၢ်မ့ၢ် ဘၣ်ဆၣ်သနာ်က့ ဖဲလၢ Soviet ဝံၤလီၢ်ခံ လီၤပှီၤဝံၤလီၢ်ခံဒီး ဖဲလၢညါပူၤကွံာ်အီၤဒီး အကဲကီၢ်ခိၣ်အီၤဒီး လၢအဂၤတဂၤမ့ၢ်နီၤ ကီၢ်ခိၣ်အီၤတမ့ၢ် Putin ဘၣ်, ဖဲတခါန့ၣ် ကီၢ်ခိၣ်န့ၣ် အကိးဝဲဒၣ်မံၤလၢ အဝဲဒၣ် Nikoshov မ့ၢ်နီၤ, ဖဲဖဲန့ၣ် အဝဲဟ့ၣ်လီၤဝဲဒၣ် transfer ဝဲဒၣ် Crimea တဘ့ၣ်ဆူ Ukraine ကဲထီၣ် ဒီး Crimea န့ၣ် ဘၣ်တၢ်ကိးဝဲလၢ Autonomous Republic of Crimea မ့ၢ် Republic of Crimea, ဒီးဘၣ်ဆၣ်သနာ်က့ အဝဲခီဖျိသးလၢ Russia နီၤ လၢခံလီၤဒီးကီၢ်ခိၣ်ထီၣ်လၢအသီတဂၤလၢအမ့ၢ်ဝဲဒၣ် Putin ဒီးအသ့ၣ်ညါတၢ်စံၣ်စိၤလၢအပူၤကွံာ်န့ၣ်မ့ၢ်ဝဲဒၣ် Crimea န့ၣ်မ့ၢ်ဝဲဒၣ် Russia တၢ်အဃိန့ၣ် အဝဲက့ၤဟံးက့ၤဝဲနီၤ လီၢ်ကီက့ၤဝဲ, ဒီးတုၤလၢခဲခဲအံၤန့ၣ် အဝဲတ့ထီၣ်တိၤတိၤဟဲဃီၤဝဲဒၣ်ဖဲအံၤနီၤ, ဘၣ်ဒီးဆီလီၤဝဲဒၣ်အသုးတၢ်လီၢ်တၢ်ကျဲ အဝဲကဘီယူၤသန့မ့ၢ်နီၤ အိၣ်ဖဲန့ၣ်ဒီဒူၣ်နီၤ, ဒီးလၢအပူၤကွံာ်န့ၣ် အဝဲ Ukraine မၤဟးဂီၤတဘျုးဘျီနီၤ ခးဃီၤဝဲဒၣ်တၢ်ဆူ တၢ်လီၢ်ဖဲန့ၣ်တဘျုးဘျီဒီး ခးဃီၤဝဲဒၣ်တိၤဒ်သိးပတဲတၢ်ကစီၣ်လၢအပူၤကွံာ်န့ၣ်မ့ၢ်နီၤ, အဝဲန့ၣ်မၤသးကဲအံၤ, ဒီးဒ်သိးပတဲန့ၣ်လီၤ, ပကတဲန့ၣ်လိာ်သးတစဲးဖိဘၣ်ဃး က့ၤတဲသ့ၣ်နီၣ်တစဲးဖိနီၤ ဒီပုၢ်ဝဲၢ်ဘၣ်ဃးတၢ်စံၣ်စိၤန့ၣ် Crimea တဘ့ၣ်အံၤ Ukraine တဘ့ၣ်အံၤ ဒီးမ့ၢ်ဟဲထီၣ်လၢဆူအဖီခိၣ်လၢအံၤန့ၣ် ကဲပီၣ်လဲၣ်ဘၢဒုးန့ၣ် တၢ်ဟီၣ်ခိၣ်ဂီၤတဖျါလၢၤဘၣ်နီၤ, မ့ၢ်လဲၤထီၣ်ဆူအဖီခိၣ်ဖီခိၣ်လၢနခီပၤလဲၣ် ကလံၤထံးထီၣ် ကလံၤစိးနီၤ ထီၣ်ဆူတမ့ၢ်ဘၣ် ကလံၤစိးဝဲ ထီၣ်လၢနခီပၤန့ၣ် ကဲဝဲဒၣ် border မ့ၢ်နီၤ, border ကအိၣ်ဝဲဒၣ် Lithuania, Estonia ဒီး Latvia နီၤ, အဃိန့ၣ် အဝဲဒၣ် Belarus, Lithuania, Latvia, Estonia သ့ၣ်တဖၣ်န့ၣ်လၢအပူၤကွံာ်န့ၣ် ကဲဝဲဒၣ် Soviet မ့ၢ်နီၤ, ဘၣ်ဆၣ်န့ၣ် ဒ်သိးပတဲန့ၣ် Soviet Union လီၤပှီၤဝံၤလီၢ်ခံန့ၣ် အဝဲ သဲၣ်ဖးတက့ၢ်တခီလၢလဲၤလၢတဂၤကၢ်ကျဲတဂၤကၢ်ကျဲအဖီခိၣ်န့ၣ် အတၢ်ဂ့ၢ်တရှဲဘၣ်ဒိၣ်ကတၢၢ်ဟီခဲခဲဝဲလၢ Ukraine ဒီး Crimea တဘ့ၣ်လီၤ. ဒီးဖဲန့ၣ် ပကက့ၤတဲက့ၤလၢတၢ်ကစီၣ်တစဲးဖိ, ဒီးလၢတၢ်ကဲန့ၣ်အဃိန့ၣ်နီၤ အဝဲဒၣ် Ukraine န့ၣ် က့ၤလီၤကီဝဲဒၣ် Crimea တဘ့ၣ်အံၤ ဒီပုၢ်ဝဲၢ်ဒ်သိးပတဲမ့ၢ်နီၤ, Ukraine န့ၣ် က့ၤလီၤကီဝဲဒၣ် Crimea ဘ့ၣ်က့ၤနီၤ သးတၢ်တနီၤ, ဖဲလၢ 1995 န့ၣ်နီၤ, ဖဲလၢ 1995 န့ၣ် ဖဲ Soviet လီၤပှီၤဝံၤလီၢ်ခံန့ၣ် ဖဲန့ၣ် အဝဲဒၣ်ကီၢ်ခိၣ်ဂၤန့ၣ် ဟ့ၣ်လီၤဝဲဒၣ်ဆူ Ukraine နီၤ, ဒီး 2004 န့ၣ် အဝဲဒၣ် Russia က့ၤဟံးက့ၤဝဲနီၤ, ဘၣ်ဆၣ်သနာ်က့န့ၣ် ခဲခဲန့ၣ် ဘၣ်တၢ်ပၢလၢ Russia လီၤ, ဘၣ်တၢ်ပၢ Russia လီၤ နာ်က့ Ukraine က့ၤထီၣ်ဝဲန့ၣ်နီတဘျီဘၣ်, 2014 ဒီး ခဲကဲ 2021 န့ၣ်ဒီး အဝဲဒၣ် 2021 ယၤ 22 ယဲနီၤ ဖဲတၢ်ဒုးစးထီၣ်ဖဲ Ukraine Russia အံၤန့ၣ်န့ၣ် အဝဲပှၤလဲၤဟံးအါထီၣ်ဒီးဟီၣ်ခိၣ်ဒီး တဘၣ်တဲလၢက့ၤဟံးက့ၤဝဲဒၣ် Crimea ဘ့ၣ်တဂ့ၤ, ပှၤက့ၤဟံးအါထီၣ်ကဒီးဝဲဒၣ် ဟီၣ်ခိၣ်တၢ်တကပၤအံၤ တၢ်တကပၤအံၤ ဖဲန့ၣ်ထံကျိကအိၣ်တဘိနီၤ ခဲတၢ်ဒုးန့ၣ် အအိၣ်ဝဲဒၣ်ဖဲတၢ်လီၢ်တပၣ်အံၤမ့ၢ်နီၤ တၢ်ဒုးန့ၣ်အိၣ်ဝဲဒၣ်ဖဲတၢ်လီၢ်တပၣ်အံၤ ဖဲလီၤဒီးတၢ်ဒုးဆူၣ်မး ဒီးဖဲလၢအဝဲအစံးကူဝဲဒၣ်လၢ drone သၢဘ့ၣ်န့ၣ် ကလဲၤမၤဟးဂီၤဝဲဒၣ် တၢ်လီၢ်တပၣ်အံၤမ့ၢ်နီၤ အဝဲတၢ်လီၢ်ဖဲလၢ Crimea တခါန့ၣ် ဖဲန့ၣ်ကိးညါနီၤ ဘၣ်မနုၤအဃိလဲၣ် အတိၤဟးဂီၤ အတၢ်ဟးဂီၤလၢညါတဘျုးဘျီန့ၣ်နီၤ အဝဲဒၣ် Russia န့ၣ်အဃိန့ၣ် အသ့ၣ်ညါဝဲ ပီၣ်လဲၣ်သူနီၤ ပှၤတဲဝဲပီၣ်လဲၣ်သူန့ၣ် ကွၢ်သူပှၢ်တၢၢ်လီၤဝဲ ပီၣ်လဲၣ်သူတပၣ်အံၤန့ၣ် အဝဲပျဲလီၤဝဲဒၣ်အထောက်လှမ်းရေးနီၤ လၢကွၢ်ဟုၣ်ကွၢ်စူၣ်တၢ်န့ၣ် အိၣ်မ့ၢ်မ့ၢ် helicopter န့ၣ် ရှၣ်တၢ် 24 hour လီၤနီၤ ဖဲ Crimea ကပိာ်ကပၤ ဖဲဖဲအံၤ တၢ်ကဆူးတကျါအံၤနီၤ ဖဲအဘူးဝဲဒၣ် Ukraine တရၢအံၤန့ၣ် ပျဲဝဲလီၤဝဲဒၣ် ဟးဆှၣ်တၢ် helicopter မ့ၢ်ဂ့ၤ ဘျီဒီး သုးချံထံ အဝဲ security ကဘီတရၢန့ၣ်မ့ၢ်နီၤ လၢပီၣ်လဲၣ်ပူၤ ဟးစံၣ်ကွၢ်တၢ်နီၤ 24 hour အန့ၣ်န့ၣ်လၢထံလာ်န့ၣ် ပျဲလီၤဝဲဒၣ် ညၣ်လၢ ယကိးဒၣ်ပျၢ်လိမါန့ၣ် ဒ်သိးညၣ် whale အိၣ်တခါ မ့ၢ်ညၣ်တခါဃီလၢ အပြိထီၣ်ထံလၢအခိၣ်သၣ်ဃံအိၣ်ခါယါနီၤ ပှၤကညီကိးဝဲဒ်လဲၣ် ညၣ်ခါန့ၣ် ယကိးတဘၣ်လဲၣ် whale န့ၣ်နီၤ အဝဲထီထီၣ်ဝဲဒၣ်ဒီး radar လၢအလိၤမ့ၢ်နီၤ ထီထီၣ်ဝဲဒၣ် radar လၢအလိၤဒ်သိး ဟးနၢ်စုၣ် ဟးကွၢ်စူၣ်ဒၣ်ဒ်သိးလၢကထံၣ်ဝဲဒၣ်မ့ၢ်နီၤ ဒ်သိးလၢ Ukraine မ့ၢ်ကဟဲအဲၣ်ထဲးအီၤမနုၤမတၤန့ၣ် အတၢ်ကန့ၢ်ဝဲဒၣ် signal အဝဲ radar တဘျီဃီမ့ၢ်နီၤ ဒ်သိးလၢကဒီသဒၢသးအဂီၢ်န့ၣ် ဒီးခီဖျိသးလၢအအိၣ်ဝဲဒၣ်ဒီးအ spy နီၤ အထောက်လှမ်းရေးလၢကွၢ်ဟုၣ်ကွၢ်စူၣ်ဒၣ်လၢအမ့ၢ်ဝဲဒၣ် ညၣ်မ့ၢ်ဂ့ၤ helicopter မ့ၢ်ဂ့ၤ ကဘီထံဖိသ့ၣ်တဖၣ်မ့ၢ်ဂ့ၤအဃိန့ၣ် အဝဲ ပှၤအဲၣ်ထဲးအီၤတန့ၢ်ညီညီဒိၣ်ဘၣ်ဒီး ဖဲန့ၣ်ဒီးအဝဲဒၣ် Ukraine အ drone မ့ၢ်နီၤ Ukraine drone န့ၣ် ဟးဂီၤဝဲဒၣ်သၢဘ့ၣ်န့ၣ်လီၤ. န့ၣ်အသိး ဒီးတၢ်လီၢ်လၢ Bakhmut နီၤ Bakhmut သိးပတဲညီနုၢ်ဝဲဒၣ်တုၤခဲခဲန့ၣ် ထီၣ်ဝဲတန့ၢ်ဝဲဒၣ်မျးကယၤ ပှဲၤပှဲၤဒံးဘၣ် အဝဲဒၣ် Russia န့ၣ် ထီၣ်လဲၤလူလီၤနီၤ ဒီးခဲခဲန့ၣ် Russia န့ၣ် တဲဝဲဒၣ်အတၢ်ခးတၢ်အါမးလၢ အဝဲကျိဖးဒိၣ်ခးတၢ်ယံၤလၢအကိးဝဲဒၣ် S-300 မ့ၢ်နီၤ S-300 တရၢန့ၣ်နီၤ ဖဲအပူၤကွံာ်တနံၤန့ၣ် ဝဲဒၣ်ခးလီၤတၢ်နွံဘျီဃိးဘျီနီၤ အဝဲတၢ်လၢ S-300 န့ၣ် ဝဲဒၣ်ခးတၢ်ယံၤမ့ၢ်နီၤ တမ့ၢ်လၢခးတၢ်ဘူးဘၣ် ခးတၢ်ယံၤအဃိသတးန့ၣ် ခးတတဲာ်ဝဲဒၣ် ဃိးဘျီခွံဘျီအဖီခိၣ်န့ၣ်ဒီး ပှၤသဝီဖိသံဝဲဒၣ်ခံဂၤဒီး တၢ်ဘၣ်ဒိဘၣ်ထံးဒီးအိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် လၢတၢ်မၤသးတၢ်ဒုးဆူၣ်ထီၣ် ဒီးခဲခဲအံၤန့ၣ် တဲဝဲဒၣ် Russia န့ၣ် စးထီၣ်သူဝဲဒၣ်အကါထဲးတခါတဲဝဲဒၣ် အကါထဲးတခါန့ၣ် ကိးဝဲဒၣ်အမံၤလၢ T-14 ဒီး Armata မ့ၢ်နီၤ တၢ်လၢ T-14 Armata န့ၣ် ယကဒုးနဲၣ်သုအဂီၤဖဲစဲးဖိနီၤ အိၣ်ခိး အကဲဝဲဒၣ် Russia အတၢ်ပီၣ်ထီၣ်လၢလီၢ်ခံကတၢၢ်လီၤမ့ၢ် တဲဝဲဒၣ် the last model လီၤနီၤ အတဲဝဲယၤသ့ၣ်ညါဘၣ် အတၢ်မ့ၢ်အတၢ်ဂ့ၤတုၤလံၤတုၤလီၤဒီး ယတသ့ၣ်ညါဘၣ် အကစၢ်တဲဝဲဒၣ်က့မ့ၢ်နီၤ တဲဝဲဒၣ်လၢအတၢ်ပီၣ်ထီၣ်လၢလီၢ်ခံကတၢၢ်လီၤ တဲဝဲဒၣ် ပှၤတၢ်ဂ့ၤတဂ့ၤဒ်သိးသးတၢ်နီတဂၤခဲန့ၣ် သးစးထီၣ်သူအီၤလၢတၢ်ဒုးပျီလံ နီၢ်ကီၢ်ဒီးဘၣ်သူဝဲဖးယံာ်လံ တၢ်အဲၣ်ဒိးနုၤတၢ်ဒုးမ့ၢ်ဧါ အဝဲတၢ်တခါအံၤနီၤ သုကထံၣ်ဘၣ်ဝဲဒၣ်အံၤ တဲဝဲဒၣ်ဒီး မၤသးအမဲာ်ချံနါဒ့လီၤဂာ် ပီၣ်ထီၣ်သီယဲၢ်ဒီး technology လၢသီ တၢ်လၢကါထဲးအဝဲမ့ၢ်ပီၣ်ထီၣ်လၢလီၢ်ခံကျါန့ၣ်မ့ၢ် ဒီပုၢ်ဝဲၢ်န့ၣ်မ့ၢ်ပာ်သူၣ်ပာ်သးန့ၣ် အဝဲအမဲာ်ညါတခါအံၤပှၤ ပကတဲလဲၣ် အမဲာ်ညါခါအံၤပှၤတအိၣ်လိၤလိၤဘၣ်မ့ၢ်နီၤ အါတက့ၢ်ပှၤကညီအိၣ်ဝဲဒၣ်လၢအကပၤလၢလၢယါယါဃီမ့ၢ်နီၤ အဃိန့ၣ် နမ့ၢ်ထံၣ်ဝဲဒၣ်ကါထဲးတနီၤနီၤလၢအအိၣ်ဝဲဒၣ် ပှၤကညီဆၢထၢၣ်အယဲၢ်တမ့ၢ်ဘၣ် ပှၤသုးဖိအိၣ်ဝဲဒၣ်တၢ်ပူၤ အဟဲလဲၤထီၣ်ကိးအိၣ်ဖဲတဆူယၤ တၢ်တခါန့ၣ် အကဲလၢညါတသိးမ့ၢ်နီၤ ခဲခဲအံၤတဲဝဲဒၣ်သးတၢ်ပီၣ်ထီၣ်လီၢ်ခံသိးကဲ သးစးထီၣ်သူဝဲဒၣ်လၢတၢ်ဒုးပျီပူၤလံနီၤ တဲဝဲဒၣ် Russia တဲဝဲဒၣ်ကန့ၣ် အဃိသတးန့ၣ်ဒီး အဝဲတဲဝဲဒၣ်သးကထီၣ်သဖှိဝဲဒၣ် အနီၢ်ကီၢ် Ukraine န့ၣ် အဝဲအဲၣ်ဒိးထီၣ်သဖှိဝဲဒၣ်ယဲၢ် ဘၣ်ဆၣ်သနာ်က့လၢ အဲၣ်ဒိးထီၣ်သဖှိဝဲဒၣ်တၢ်လီၢ်တၢ်ကျဲဒ်သိးပတဲတၢ်ယီၤထီၣ်ခဲခဲအံၤမ့ၢ်နီၤ လၢအဝဲသ့ၣ်အိၣ်တခီပၤန့ၣ် အဝဲတၢ်ယီၤထီၣ်တၢ်ကိၢ်ထီၣ်မ့ၢ်နီၤ နာ်က့ခီဖျိသးလၢပှၤဆှၢန့ၢ်အီၤတၢ်စုတၢ်ဝဲၤသ့ၣ်တဖၣ်န့ၣ် အတၢ်တုၤလီၤနီၤကးယဲၢ်ဘျီဒီး တၢ်တလၢပှဲၤဒ်သိးဃ့ဝဲတၢ်ဘၣ် ဒ်သိးပတဲန့ၣ် ကျိဖိမ့ၢ်ကျိဖးဒိၣ်န့ၣ် ခးကိးမုၢ်နံၤဒီး အဝဲလၢာ်မ့ၢ်နီၤ တမ့ၢ်အါထီၣ်ဘၣ်အဃိန့ၣ်ဒီး အတၢ်တကျၢၤသူၣ်ကျၢၤသးဘၣ်ဒီး အဝဲဃ့အါထီၣ်ဝဲဒၣ်လီၤနီၤ အဃိသတးန့ၣ် ကနၣ်လၢကနၣ်က့ၤလၢတၢ်ကစီၣ်ယၢ်ဃီယၢ်ဃီန့ၣ် လီၤဂာ်လၢ မ့ၢ်အကနၢတၢ်လဲၤက့ဧါ မ့ၢ်ကမၤကလဲၣ်သ့ၣ်ညါဘၣ်နီၤ ဘၣ်ဆၣ်န့ၣ် ပကတဲလိာ်သးဟဲကအုဒီးတစဲးဖိဒီး ခီဖျိလၢ Zelensky န့ၣ် အဝဲတဲဘၣ်ဒၣ်ဒီးတရူးကီၢ်ခိၣ်လံမ့ၢ်နီၤ ဒီးခဲဘၣ်ဃးလၢတၢ်ဒုးအက့ၢ်အဂီၤဒ်သိးပတဲလီၤ အဝဲဆူၣ်မးနီၤ ခဲန့ၣ် ဝဲဒၣ်သးစးထီၣ်သူဝဲဒၣ်သးကါထဲးတခါန့ၣ်လီၤ တဲဝဲဒၣ် သးကဒုးတဖိထီၣ် သးကန့ၢ်ဝဲဒၣ်တၢ်လီၢ်တၢ်ကျဲလၢ Ukraine သ့ၣ်တဖၣ်န့ၣ် အါထီၣ်အါထီၣ်န့ၣ်လီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဲသကိးဒၣ်လၢစနီၢ်ခိၣ်ဒုး အဝဲတဘူးဒိၣ်ဒိၣ်ဘၣ်နီၤ ကယံာ်ထီၣ်ယံာ်ထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဖဲဖဲန့ၣ်န့ၣ် အဝဲဒၣ်တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Zelensky tweet လီၤဝဲဒၣ်လၢ Twitter မ့ၢ်နီၤ tweet လီၤဝဲဒၣ်လၢ Twitter န့ၣ် တဲဝဲဒၣ်လၢ ပကတဲလဲၣ် တဲဝဲဒၣ်လၢတနံၤညါအံၤ မ်တဲဝဲဒၣ်သး န့ၢ်ဘၣ်တၢ်ခွဲးတၢ်ယာ်လၢသးတဲဘၣ်ဒၣ်ဒီးတရူးအကီၢ်ခိၣ် Xi Jinping မ့ၢ်နီၤ တဲဘၣ်ဒၣ်ဒီးတရူးကီၢ်ခိၣ် Xi Jinping လံန့ၣ်လီၤ. တဲတၢ်မနုၤတဲတၢ်မတၤလဲၣ်န့ၣ်ဒီး အဝဲတတဲဝဲဒၣ်လၢအ detail လီၤတံၢ်လီၤဆဲးဘၣ် အဂ့ၢ်အကျိၤလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ်ဖျါသးလၢမ့ၢ်ဝဲဒၣ်တၢ်ကစီၣ်လၢအမုာ်လီၤ တဲဝဲဒၣ် အတၢ်ရ့လိာ်သးခါဆူမဲာ်ညါန့ၣ် ကမၤဂ့ၤထီၣ်ဒီးနာ်ဝဲဒၣ်လၢကဂ့ၤဒိၣ်ထီၣ်န့ၣ်လီၤ. ဒီးတယံာ်ဘၣ်န့ၣ်နီၤ အဝဲဒၣ်တရူးကပျဲလီၤဝဲဒၣ်အပှၤတဂၤနီၤ အဝဲ Xi Jinping ကပျဲလီၤဝဲဒၣ်အပှၤခိၣ်ပှၤနၢ်တဂၤလၢကဟဲ တဲသကိးတၢ်ဒီးအယဲၢ် ဟဲကွၢ်တၢ်မ့ၢ်နီၤ ဟဲကွၢ်တၢ်ဒီးဟဲတဲသကိးတၢ်ဒီး Zelensky လၢကီၢ်ပူၤန့ၣ်လီၤ. ဒီးဖဲန့ၣ်ဒီးအဝဲတဲသကိးတၢ်ယဲၢ်ဃီယဲၢ်ဃီဒီးတဲဝဲဒၣ်မ့ၢ်ကဟဲဆံးကဟဲဆံးမီၢ်န့ၣ် တဲဝဲဒၣ်တသ့ၣ်ညါလီၤတံၢ်ဘၣ်န့ၣ်လီၤ. ဒီးဘၣ်ဆၣ်သနာ်က့လၢလီၢ်ခံကတၢၢ်န့ၣ် တဲဝဲဒၣ်တဲတဲတဲတၢ်ဘျီအကတၢၢ်န့ၣ် တဲဝဲတရူးန့ၣ် တရူးအကီၢ်ခိၣ် Xi Jinping န့ၣ်မ့ၢ်နီၤ မၢလီၤထွဲဝဲဒၣ် Zelensky ဒ်အံၤ တဲဝဲဒၣ်လၢ မ့ၢ်တၢ်ဒုးန့ၣ်မ့ၢ်တဲဝဲဒၣ်မ့ၢ်ကတၢၢ်န့ၣ်ဒီး ခီပညီကကတၢၢ်ဝဲဒၣ်လၢစီၤနီၢ်ခိၣ်န့ၣ်လီၤ တဲဝဲဒၣ်အံၤန့ၣ် ခီပညီဃုကျဲဒ်သိးလၢနကပတုာ်ဝဲဒၣ်တၢ်ဒုး ခီပညီ Russia မ့ၢ်ဂ့ၤ နၤမ့ၢ်ဂ့ၤမ့ၢ်နီၤ တၢ်ဒုးန့ၣ် ကျဲအိၣ်ဂ့ၤတဘိလၢသုမ့ၢ်ပတုာ်န့ၣ် အဝဲကပတုာ်ဝဲဒၣ်သ့ဝဲဒၣ်လၢ စီၤနီၢ်ခိၣ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ တရူးအမၢလီၤထွဲဘၣ်မနုၤဃိလဲၣ် ဒ်သိးပသ့ၣ်ညါလီၤတရူးန့ၣ် အဝဲအိၣ်ဝဲဒၣ်လၢတၢ်ခၢၣ်သးမးမးလီၤနီၤ အတတဲဆါ Ukraine ဘၣ် အတတဲဆါ Russia ဘၣ် အဝဲအိၣ်လၢတၢ်ဘၢၣ်စၢၤမးမးလီၤ. ဒီးဘၣ်ဃးလၢအပူၤကွံာ်န့ၣ် အဝဲကျဲၤတ့ၢ်လံဝဲဘၣ်ဃးတၢ်ဂ့ၢ်12ထံၣ်လၢတရူးဃ့ထီၣ်ဝဲန့ၣ် ဒ်သိးပတဲန့ၣ်နီၤ အဝဲဒၣ် Russia ဘၣ်သး Belarus ဘၣ်သး ဒီးအဝဲဒၣ် Ukraine န့ၣ် အခီၣ်ထံးခီၣ်ဖျါသးလၢကဘၣ်သး နာ်က့ ပှၤကီၢ်မုၢ်နုာ်နီၤ အမဲရကၤ အသရၣ်ဖးဒိၣ်အမဲရကၤဒီး ပှၤကီၢ်မုၢ်နုာ် NATO သ့ၣ်တဖၣ်တဘၣ်သးဘၣ်ဒီး အဝဲဘၣ်သးဝဲသ့စ့ၢ်ကီးဘၣ်ဒီး တကဲထီၣ်လိၣ်ထီၣ်ဘၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်မၤအသးတခါစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်အဂၤတခါဘၣ်ဃးဒီး လၢ Germany တၢ်ကစီၣ်တခီပၤနီၤ တဲဝဲဒၣ်လၢ ပလဲၤလၢ EU တခီပၤနီၤ တဲဝဲဒၣ်လၢ 25 သီအနံၤန့ၣ် မ်တၢ်ကစီၣ်ပာ်ဖျါဝဲဒၣ်လၢ Russia အ drone မ့ၢ်ဘၣ် Russia အကဘီယူၤခးတၢ်မ့ၢ်နီၤ ကဘီယူၤခးတၢ်သၢဘ့ၣ် လဲၤယူၤဝဲဒၣ်လၢ Baltic မူကပိာ်လိၤ တၢ်လၢ Baltic န့ၣ် တၢ်လၢပီၣ်လဲၣ် Baltic န့ၣ် အဝဲတနီၤန့ၣ် အဝဲအိၣ်ဝဲဒၣ်စ့ၢ်ကီးလၢ Russia တၢ်ပၢ တနီၤန့ၣ် အိၣ်ဝဲဒၣ်လၢ NATO ကီၢ်တၢ်ပၢ ဒ်သိးပတဲဝဲဒၣ် အိၣ်ဘူးဝဲဒၣ်လၢ Lithuania, Estonia, Latvia မ့ၢ်နီၤ တၢ်သၢဘ့ၣ်န့ၣ်န့ၣ် ဒီးတၢ်သၢဘ့ၣ်န့ၣ် အကဲဝဲဒၣ် NATO member အဖီခိၣ်န့ၣ်ဒီး အဝဲဒၣ် တၢ်လၢကီၢ်သၢဘ့ၣ်န့ၣ်န့ၣ် ဒ်သိးပတဲ ကဲဝဲဒၣ်ကီၢ်ဖိ ဒီးအဝဲ join ဝဲဒၣ် NATO လၢလီၢ်ခံလၢ Soviet လီၤပှီၢ်ဝဲၤလီၢ်ခံ ဒီးအဝဲဒၣ်ကဘီယူၤအိၣ် ဘၣ်ဆၣ်န့ၣ် ကဘီယူၤနီၢ်ခးတၢ်အီၤဒုးတအိၣ်ဘၣ် နီၢ်ကံၣ်ဒၣ် ကဘီယူၤအိၣ်လၢကဘီယူၤနီၢ်ကံၣ်ဒၣ်အီၤဒုးယၤ အတၢ်တအိၣ်ဘၣ် ဒီးအဃိန့ၣ်န့ၣ် NATO ဟ့ၣ်လီၤဝဲဒၣ်ကီၢ် Germany ဒီးကီၢ် Italy န့ၣ် အမူအဒါဘၣ်မနုၤအဃိလၢ Italy ဒီး Germany အီၤဒီး အဝဲကဘီယူၤနီၤဖျိးတၢ်သ့ၣ်မနုၤသ့ၣ်အိၣ်မးဒီး ကဘၣ်ကွၢ်ထွဲစၢၤဝဲဒၣ် အဝဲဒၣ်တၢ်လီၢ်လၢ Baltic အဝဲမူကပိာ်လိၤန့ၣ်လီၤ. ဒီးလၢတၢ်ဂ့ၢ်ကန့ၣ်အဃိန့ၣ် တဲဝဲဒၣ် Russia အကဘီယူၤသၢဘ့ၣ်လၢအလဲၤယူၤဝ့ၤဝီၤဝဲဒၣ်ဖဲန့ၣ်လၢ အတဟ့ၣ်ဝဲဒၣ် radar ဘၣ်နီၤ အတဟ့ၣ်ဝဲဒၣ် တၢ်ဆၢစါပှၤတသ့ၣ်ညါဘၣ် ဒ်သိး တၢ်လၢနတဟ့ၣ် radar ဘၣ်ဒီး နလဲၤယူၤပှၤတသ့ၣ်ညါဘၣ် ဘၣ်ဆၣ်သနာ်က့ ပှၤတၢ်ကူၣ်ဘၣ်ကူၣ်သ့ပတီၢ်ထီဒီးပှၤသ့ၣ်ညါမ့ၢ်နီၤ အဃိသတးဒီး နအီၣ်ဟုၣ်ဒၣ်ဒီး နလဲၤယူၤအီၣ်ဟုၣ်လီၤမ့ၢ်နီၤ နကကွၢ်ဟုၣ်ကွၢ်လဲၤဒၣ်လီၤ. အဃိသတးဒီးဖဲန့ၣ်န့ၣ် အဝဲဒၣ် Germany ဒီး Italy ပျဲထီၣ်ဝဲဒၣ်အကဘီယူၤနီၢ်ကံၣ်ဒၣ်တရၢန့ၣ်နီၤ လဲၤနီၢ်ကံၣ်ဖျိးဝဲဒၣ် Russia အကဘီယူၤသၢဘ့ၣ်န့ၣ်လီၤ. ဒီးဘၣ်မနုၤအဃိလဲၣ် တၢ်အနီၢ်ကီၢ်ဒီး တမ့ၢ်ဝဲဒၣ်အမူကပိာ်လိၤဘၣ် ဘၣ်ဆၣ်သနာ်က့ Germany ဒီး Italy န့ၣ် အဝဲမူဒါအိၣ်ဝဲဒၣ်လၢကဘၣ်ကွၢ်ထွဲဝဲဒၣ်ပီၣ်လဲၣ် Baltic မူကပိာ်လိၤလၢအမ့ၢ်ဝဲဒၣ် Lithuania, Estonia, Latvia အမူကပိာ်လိၤန့ၣ်လီၤ. ခီဖျိသးလၢကီၢ်သၢဘ့ၣ်န့ၣ် အကဘီယူၤနီၢ်ကံၣ်တၢ်တအိၣ်ဘၣ် အတၢ်စုတၢ်ဝဲၤအဂ့ၤဒီးအဒိၣ်အမုၢ်တအိၣ်ဘၣ်အဃိန့ၣ် ကဘၣ်တၢ်ကဟုကယာ်န့ၣ်လီၤ. ဒ်သိးပတဲန့ၣ် တၢ်လၢ NATO member ထံကီၢ်ကိးဘ့ၣ်ဒဲးန့ၣ် ကဘၣ်ကဟုကယာ်ဒီးကဘၣ်ကွၢ်ထွဲလီၤအသးန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်တၢ်မၤအသးနီၤ. အဃိန့ၣ်ဒီးအဝဲဒၣ် Russia န့ၣ် အဝဲဟးကွၢ်ကၠူကွၢ်လဲၤဒၣ်နီၢ်ကီၢ်န့ၣ် အဝဲဒၣ် Russia န့ၣ် အကီၢ်အိၣ်လီၤဆီတက့ၢ်လၢ Europe အပူၤ ဒ်သိးယတဲလၢအဂ့ၢ်ပူၤကွံာ် ပကိးဝဲဒၣ်လၢ Telegram မ့ၢ်နီၤ. အဝဲလ့လိာ်ထီဘိလီၤ passenger ကဘီယူၤအမ့ၢ်အကဘီထံဧါ ဒီးကဘီခးဒၣ် အဝဲဘၣ်မနုၤဃိလဲၣ် လဲၤဆီလီၤဝဲဒၣ်အသုးအိၣ်ယံၤ အသုးတၢ်လီၢ်တၢ်ကျဲအိၣ်မ့ၢ်နီၤ တၢ်လၢ Telegram န့ၣ် အိၣ်ဝဲဒၣ်လၢ EU ကီၢ်ကဆူးဖဲန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲလဲၤယူၤအီၤဒီး တဲဝဲဒၣ်တၢ်တလၢ limit တဘၣ်ဝဲဒၣ်လၢအကစၢ်မူကပိာ်လိၤလၢၤဘၣ်အဃိသတးဒီး ပဘၣ်လဲၤနီၢ်ကံၣ်န့ၣ်လီၤ. အမ့ၢ်မ့ၢ်နီၤလၢ safety အဂီၢ်ဒီး နဘၣ်နီၢ်ကံၣ် မ့ၢ်အကလဲၤကွၢ်ကွၢ်ကၠူဒီး ပတသ့ၣ်ညါအံၤမ့ၢ်နီၤ တၢ်အကဲဝဲဒၣ်နဒုၣ်နဒါဖီခိၣ်န့ၣ်န့ၣ် အန့ၣ်တခါလၢပနၢ်ဟူဘၣ်န့ၣ်လီၤ. ဒီးခဲခဲအံၤန့ၣ်ဒီး အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ စးထီၣ်ဝဲဒၣ်တလါညါအံၤန့ၣ်ဒီး အဝဲဒၣ်လၢကီၢ်ဟီၣ်ခိၣ် UN နီၤ ပှၤပၢၤလီၢ်ဆ့ၣ်နီၤခဲခဲန့ၣ်ဒီး ကဲဝဲဒၣ်မ့ၢ်ဝဲဒၣ် Russia အပှၤမ့ၢ်နီၤ ကဲ Russia န့ၣ်ထီၣ်ပၢၤဝဲဒၣ်ခံဆ့ၣ်နီၤလၢအမ့ၢ်ဝဲဒၣ် UN န့ၣ်လီၤ. ဒီးဒ်န့ၣ်အသိးန့ၣ်လီၤ အဝဲဒၣ် Ukraine မ့ၢ်ဂ့ၤ အမဲရကၤမ့ၢ်ဂ့ၤဒီး ပှၤအါဂၤ ကီၢ်တဘျုးဘ့ၣ်နီၤ တဘၣ်သးဝဲဒၣ်လၢ UN န့ၣ် ကပာ်ထီၣ်ဝဲဒၣ် ခံဆ့ၣ်နီၤ ပှၤပၢၤလီၢ်ဆ့ၣ်နီၤလၢအကမ့ၢ်ဝဲဒၣ် Russia ဘၣ်ဆၣ်သနာ်က့ဒီး နပာ်ထီၣ်မ့ၢ်ဂ့ၤ နတပာ်ထီၣ်မ့ၢ်ဂ့ၤ တၢ်တုၤလၢန term ဘၣ် နကလဲၤဘၣ်လီၤဒီး တမ့ၢ်တပှၤပာ်ထီၣ်ဘၣ်မ့ၢ်နီၤ အကဲဝဲဒၣ်ဟဲလၢအစံးလဲၣ်မ့ၢ်နီၤ တနံၣ်တနံၣ်န့ၣ် ကီၢ်ဝဲန့ၣ်ဘၣ်ထီၣ် တနံၣ်ဝဲန့ၣ် ကီၢ်ဝဲဘၣ်ထီၣ်အဃိန့ၣ် ဟဲလၢအစံးလဲၣ်ဖီခိၣ်န့ၣ်ဒီး လီၤဘၣ်ဝဲဒၣ် Russia ထၢတဘၣ်ဒီးလၢတၢ်သဘံၣ်သဘုၣ်ဒီးတၢ်ဒုးလၢ Russia Ukraine အဖၢမုၢ်ဒီး အတၢ်န့ၣ် ဘၣ်ဆဲးဘၣ်တီၤညီနီၤ ဒီးဖဲဖဲန့ၣ် တဒုးသးမံဝဲဒၣ်ကီၢ်တဘျုးဘ့ၣ်ဘၣ်အသး ဒီးအဝဲဒၣ် Antonio Guterres နီၤ လၢအတူၢ်လိာ်ဝဲဒၣ် Russia လၢအကပၢၤဝဲဒၣ်လီၢ်ဆ့ၣ်နီၤတဘျီညါအံၤ ဘၣ်ဆၣ်သနာ်က့ လၢတၢ်အိၣ်ဖှိၣ်တၢ်တဲသကိးအဖီခိၣ်န့ၣ် တဲဆါ တဲဆါတမ့ၢ်ဘၣ် ခီပညီတဲလိၤလိၤလီၤမ့ၢ်နီၤ တဲတၢ်ကတိၤလိၤလိၤလၢဘၣ်ဃးလၢ Russia တၢ်ဟူးတၢ်ဂဲၤလၢ Ukraine က့ ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲ ဒီးလိၣ်လၢမတၤလိၣ်လၢမတၤလိၣ်လၢ Russia လိၣ်မတၤတဲဝဲဒၣ်ပျီၤပျီၤလီၤနီၤ. တၢ်အိၣ်ဖှိၣ်ပူၤန့ၣ် နအါနၢ်လိာ်သးသ့ဘၣ် မ့ၢ်လီၤဘၣ်တဲနဘၣ်တဲလီၤမ့ၢ်နီၤ တဲဝဲစ့ၢ်ကီးဝဲဒၣ်မ့ၢ်ဝဲဒၣ် Russia တၢ်ကမၣ်န့ၣ်လီၤ. ဖဲန့ၣ် Russia ဒုး အိၣ်ကနၣ်ဒၣ်ဝဲဒၣ် Skerarov နီၤ ဖါတံၢ်အမဲာ်သၣ်ဖးထီဂၤန့ၣ် အိၣ်ခိးကနၣ်ဒၣ်ဃိဒိလီၤနီၤ ဖဲပှၤတဲဝဲဒၣ်က့န့ၣ် ဖဲမုၢ်န့ၣ် အန့ၣ်တခါ ဒီးအါန့ၢ်န့ၣ်ဒီး ဘၣ်ဃးလၢ ICC လၢအထုးထီၣ်ဝဲဒၣ်တၢ်ကလုၢ်လၢလူၤဖီၣ်ဝဲဒၣ် Putin န့ၣ် လူၤဖီၣ်ဝဲဒၣ် Putin န့ၣ်နီၤ ခီဖျိသးလၢ ICC အကရၢကရိအကျါန့ၣ် ပှၤဆဲးလီၤမံၤဆဲးလီၤသၣ်ပှၤကဲ member န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး Africa ကလံၤထံးနီၤ Africa ကလံၤထံးန့ၣ်လီၤ. ဒီးဘၣ်ဆၣ်သနာ်က့ခဲန့ၣ် Africa ကလံၤထံးန့ၣ် အဝဲတဲဝဲဒၣ်လၢကဃ့ဟးထီၣ်ကွံာ်အသးလၢ ကဲထီၣ်ဝဲဒၣ် ICC အပှၤ ICC member န့ၣ်လီၤ. ဘၣ်မနုၤဃိလဲၣ် အဝဲမ့ၢ်တဃ့ဟးထီၣ်ဘၣ်န့ၣ် Russia လဲၤလၢအကီၢ်တန့ၢ်ဘၣ် Russia Putin လဲၤလၢအကီၢ်တန့ၢ်ဘၣ်မ့ၢ်နီၤ ပတဲတ့ၢ်မးလၢ Russia အခိၣ်န့ၣ်နီၤ ခိၣ်နၢ်သ့ၣ်တဖၣ်လဲၤလၢအကီၢ်တန့ၢ်ဘၣ်လၢပှၤ sanction တရၢန့ၣ် မ့ၢ်လဲၤဒီးအဝဲ Putin မ့ၢ်လဲၤလၢအကီၢ်ဒီး ပကတဲတ့ၢ်မးလၢအဝဲမ့ၢ်တဖီၣ်ဘၣ်ဒီး ပှၤကဟံးတၢ်ကမၣ် တၢ်ကဲန့ၣ်ဖီခိၣ်န့ၣ်ဒီး အဝဲ ဃ့ဟးထီၣ်ကွံာ်အသးလၢ ICC member နီၤ Africa ကလံၤထံးန့ၣ် ဒီးလၢတၢ်ကဲန့ၣ်အဃိန့ၣ် အဝဲ ကဆဲးရ့လိာ်ဘၣ်အသးဒ်ဒီး Putin ဘၣ်မနုၤဃိလဲၣ် တၢ်ဘျုးတၢ်ဖှိၣ်လၢဒိးန့ၢ်ဘၣ်ဝဲဒၣ်လၢ Russia န့ၣ် အိၣ်အါမးအဃိန့ၣ် အဝဲ ကပျၢ်စုပျၢ်ခီၣ် Putin ဧါ ကပျၢ်စုပျၢ်ခီၣ် ICC ဧါဒီး အဝဲအကစၢ်ကၠီၤကီၢ်လၢကၠီၤပီၢ်ယၢ်ခီယၢ်ခီဒီး ကနၣ်ဝဲ အတၢ်ဟိးလၢ Putin တဂၤလီၤအဃိန့ၣ် ဃုထၢဝဲလၢ Putin တဂၤဒီး ဃ့ဟးထီၣ်ကွံာ်အသးလၢ အဝဲဒၣ် ICC member န့ၣ်လီၤ. အဝဲန့ၣ်လၢ Africa ကလံၤထံးတခီပၤပနၢ်ဟူဘၣ်ဒ်န့ၣ်လီၤ. ဒီးဒ်န့ၣ်အသိး G7 နီၤ အဝဲမဟါကအု G7 တၢ်အိၣ်ဖှိၣ် ဖဲကီၢ်ဖုခီၣ်နီၤ အဝဲတဲသကိးတၢ်ဂ့ၢ်အါမး ဒ်သိးအဝဲတဲဘၣ်ဃးဒီး Russia Ukraine တၢ်ဂ့ၢ်န့ၣ် လၢလဲၤပူၤဝဲတသ့ဘၣ်န့ၣ် အဖီခိၣ်န့ၣ် G7 န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢက sanction အါထီၣ်ဝဲဒၣ် အဝဲ North Korea နီၤ Kim Jong Un မ့ၢ်ဂ့ၤ ဒီးတကးဒံးဘၣ်ဒီး ခဲခဲအံၤ Russia မ့ၢ်ဂ့ၤနီၤ က sanction အါထီၣ်ဝဲဒၣ် ပှၤခိၣ်ပှၤနၢ် ပှၤသထ့သ့ၣ်တဖၣ်န့ၣ်တဘျုးဂၤ ဒီးအတၢ်ဖံးတၢ်မၤဒီး Russia တၢ်ဟဲနုာ်အကျိၤအကျဲ တၢ်ကဒိးန့ၢ်ဘၣ်တၢ်ဖိတၢ်လံၤအကျဲသ့ၣ်တဖၣ်န့ၣ်မ့ၢ်နီၤ တဘျုးမံၤန့ၣ်လီၤ. တတဲဖျါဝဲလၢအဂ့ၢ်ကျိၤဘၣ် ဘၣ်ဆၣ်သနာ်က့န့ၣ် အဘဲဝဲဒၣ်တဒီဒူၣ်လံနာ်က့ ကဘဲအါထီၣ်ဝဲဒၣ်မ့ၢ် တဲဝဲဒၣ်ကဲန့ၣ် ဖီခိၣ်န့ၣ် Russia တဲဝဲဒၣ်ဒ်အံၤနီၤ Putin တဲဝဲဒၣ်လၢ နမၤဝဲသ့နီၤ တဲဝဲနမၤဒီး တဲဝဲဒၣ်နပီၣ်လဲၣ်သူ Black Sea န့ၣ်ဒုး ပံာ်ထံၣ်ခရးလီၤမ့ၢ်နီၤ မ့ၢ်ပံာ်ထံၣ်ခရးလီၤဒီး ပှၤလၢအဘၣ်ကီၢ်ဘၣ်ခဲန့ၣ် မတၤလီၤ ပှၤထံဖိကီၢ်ဖိလၢအိၣ်လၢကီၢ်ယူရိၤတရၢန့ၣ်လီၤ လၢအဒိးန့ၢ်ညီနုၢ်ဝဲဒၣ်တၢ်အီၣ်တၢ်အီဟဲဝဲဒၣ်ဆူ Ukraine ကီၢ်သ့ၣ်တဖၣ်န့ၣ် ဘၣ်မနုၤဃိလဲၣ် တယံာ်လၢၤဘၣ်န့ၣ် 21 တနံၤညါ 26 သီယါနီၤ ဘၣ်ယၤပှဲၤသီလၢ ခဲကတလါ လါမ့ၤ အသီ 10 ဘျဲၣ်ဖဲန့ၣ်န့ၣ် အဝဲသ့ၣ် contract ကလၢဒီးလီၤ contract လၢကဆှၢတၢ်ချံတၢ်သၣ်လၢပီၣ်လဲၣ်သူန့ၣ် အဃိသတးဒီး မ့ၢ်မၤဒုး သးတစဲးအါထီၣ်ဝဲဒၣ် contract လၢတၢ်ကဆှၢန့ၢ်ဝဲဒၣ် တၢ်အီၣ်တၢ်အီဟးထီၣ်ဝဲဒၣ်ဆူပီၣ်လဲၣ်သူအကျဲတခီပၤဘၣ်န့ၣ်လီၤ. အဃိန့ၣ် ဘၣ်ဆိကမိၣ်ယဲနီၤ အဃိသတးန့ၣ် ဒ်သိးပတဲန့ၣ် G7 မၤဝဲသ့ ဘၣ်ဆၣ်သနာ်က့ဒီး ပှၤလၢခဲကအုဒီး မ့ၢ်ဘၣ်တူၢ်ထီၣ်ပှၤကဘၣ်တူၢ်ထီၣ်လၢပှၤ ဒူဖိသဝီဖိထံဖိကီၢ်ဖိလၢတနုာ်ပံနၢ်ပၢၢ်ဒီးဘၣ်ထွဲဘၣ်ဃးအသးဒီးထံရူၢ်ကီၢ်သဲးနီတမံၤဘၣ်တရၢန့ၣ်လီၤနီၤ တဒိးန့ၢ်ဘၣ်လၢတၢ်အီၣ်တၢ်အီဟဲဝဲဒၣ်ဆူ Ukraine ပီၣ်လဲၣ်သူတခီပၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ်တခါ အဃိန့ၣ်န့ၣ် အဝဲဒၣ် ဖဲယတဲဝဲဒၣ်ဘၣ်ဃးမ့ၢ်ကအု Crimea တခါန့ၣ်မ့ၢ်နီၤ ဖဲမဟါကအုတနံၤလၢ အ့ဖြ့ 28 သီန့ၣ် တၢ်ကစီၣ်ပာ်ဖျါဝဲဒၣ်တခါလၢ တရူး ambassador အဝဲဒၣ်တရူးအမီၢ်သီမီၢ်လါတဂၤလၢအလဲၤမၤတၢ်လၢကီၢ် France အကီၢ်ပူၤနီၤ ပှၤလဲၤ အဝဲလဲၤဒိး interview အသးလၢတၢ်ကစီၣ်သန့လၢ France တခါ ဒီးအဝဲကတဲဆါဝဲဒၣ် အဝဲတဲဆါဝဲဒၣ်ဘၣ်ဃးဒီး Ukraine ဘၣ်ဃးဒီး လၢအပူၤကွံာ် ဒ်သိးယတဲမ့ၢ်ကအုလၢအပူၤကွံာ် ထံကီၢ်လၢအကဲဝဲဒၣ် Soviet လီၤပှီၢ်ဝံၤလီၢ်ခံ ကဲထီၣ်က့ၤဝဲဒၣ် democracy ကဲထီၣ်ဝဲ NATO ဒ်သိးပတဲဝဲဒၣ် Lithuania, Estonia, Latvia, Ukraine သ့ၣ်တဖၣ်န့ၣ်မ့ၢ်နီၤ အဝဲ တဲဝဲဒၣ်လၢသုကိးလီၤသုသးလၢသုကစၢ်ပၢလီၤသးမနုၤမတၤ သုကစၢ်ကီၢ်န့ၣ် တဲဝဲဒၣ် ပှၤတဘၣ်တၢ်သိၣ်တၢ်သီဘၣ်မ့ၢ် တဲဝဲဒၣ် တဘၣ်တၢ်သိၣ်တၢ်သီဘၣ်ဒီး သုတဒူၣ်န့ၣ်လၢညါသုကဲ Soviet လီၤမ့ၢ်နီၤ အဃိန့ၣ် သုမၤတၢ်ယဲန့ၣ် တမ့ၢ်လၢပှၤတူၢ်လိာ်သုနီတဂၤဘၣ် တဲဝဲဒၣ် အတဲဒၣ်န့ၣ် အဆိကမိၣ်ဝဲကဲလဲၣ်သ့ၣ်ညါဘၣ်ဒီး အကဖးသးဟ့သးဆါဝဲဒၣ် Ukraine ဒီးပှၤလၢအကဲထီၣ်ဝဲဒၣ် ဘၣ်မနုၤဃိလၢတၢ် communist မ့ၢ် တၢ်လၢတရူးန့ၣ် communist အိၣ်လၢအခိၣ်နူာ်ပူၤမ့ၢ်နီၤ အဝဲတမ့ၢ်ဒ်သိး democracy တၢ်ဆိကမိၣ်ထဲန့ၣ် တအိၣ်ထဲန့ၣ်ညါဘၣ် အဝဲသ့ၣ်န့ၣ် မ့ၢ်ဟးအိၣ်နာ်က့လၢပှၤကီၢ်နာ်က့န့ၣ် အ mindset လၢ communist လၢအအိၣ်ဖျဲၣ်လီၤလၢအကီၢ်ပူၤဒီးဒိၣ်ထီၣ် အဝဲဒၣ်မ့ၢ်ဟဲအိၣ်ဖျဲၣ်လီၤလၢကီၢ်ချၢဒိၣ်ထီၣ်ကျဲ ဘၣ်သ့ၣ်ကလီၤဆီနီၤ မ့ၢ်အိၣ်လၢအိၣ်ဖျဲၣ်လီၤကီၢ်ဒိၣ်ထီၣ်ဒီး ဟဲမၤတၢ်လၢပှၤထံပှၤကီၢ်တၢ်ဒီး အ mindset န့ၣ် တမံၤဃီလီၤနီၤ အ mindset န့ၣ် တမ့ၢ်ဝဲဒၣ်လၢဒ်သိးလၢ အဝဲဒၣ်လၢအကပီၤထဲန့ၣ်ညါဘၣ် အကဲဝဲဒၣ်လၢ communist အခိၣ်နူာ်ပူၤသ့ၣ်တဖၣ်န့ၣ် ပှၤသုးပာ်အိၣ်အါမ့ၢ်နီၤ အဃိသတးန့ၣ် အဝဲတဲဝဲဒၣ်လၢပှၤတတူၢ်လိာ်သုနီတဂၤဘၣ်မ့ၢ် ဒ်သိးပတဲ Latvia, Estonia အဝဲဒၣ် Lithuania အတၢ်တရၢန့ၣ်ဒီး Ukraine န့ၣ်နီၤ တဲဝဲဒၣ် သုခွဲးထုးထီၣ်သုသးနာ်က့န့ၣ် ပှၤတပာ်ပနီၣ်သုလၢဟီၣ်ခိၣ်ဒီတဖျၢၣ်ဘၣ်နီၤ ဘၣ်ဆၣ်သနာ်က့ ပှၤပာ်ပနီၣ်တပာ်ပနီၣ်ဆိကမိၣ်စ့ၢ်ကီးမ့ၢ်နီၤ Latvia, Estonia အဝဲဒၣ် Estonia, Latvia ဒီး Estonia န့ၣ် အကဲထီၣ် NATO လံ သုဆိကမိၣ်ကွၢ်မးနီၤ ပှၤပာ်ပနီၣ် ပှၤတပာ်ပနီၣ်န့ၣ် ပှၤကဲထီၣ်လၢ NATO လံနီၤ အတဲတၢ်န့ၣ် ဆိကမိၣ်ယလဲၣ်နီၤ အဝဲဆိကမိၣ်ဝဲဒၣ် အဝဲက့ၤတဲဝဲဒၣ်ဒ်သိးလၢမုၢ်ကယတဲအပူၤကွံာ်န့ၣ်မးနီၤ ဘၣ်ဃးဒီးဖဲလၢ Soviet လီၤပှီၤဝံၤလီၢ်ခံ အဝဲထံကီၢ်သ့ၣ်တဖၣ်န့ၣ် သဲၣ်ဖးတက့ၢ်က့ၢ်လဲၤလၢတဂၤကၢ်ကျဲတဂၤကၢ်ကျဲ ဘျီဒုးတဲဝဲဒၣ်ပှၤတပာ်ပနီၣ်သု အန့ၣ်ခီဒီးပှၤပာ်ပနီၣ်ပှၤကဲထီၣ် NATO လံ ဒီးဒ်သိးန့ၣ် တဲဝဲဒၣ် Crimea တဘ့ၣ်စ့ၢ်ကီးနာ်က့ ဒ်သိးယတဲမုၢ်ကလၢအပူၤကွံာ်န့ၣ်လီၤ တဲဝဲဒၣ် အဝဲဒၣ်ဖဲဖဲန့ၣ်နီၤ တရူး ambassador တဂၤန့ၣ် အဝဲ တဲဝဲဒၣ်လၢ အကဲဝဲဒၣ် Russia တၢ်လီၤမးနီၤ တကမၣ်ဘၣ်အဃိန့ၣ် Ukraine တဲဝဲဒၣ်သးတၢ်လဲၤလူၤဝဲဒၣ် အကဲဝဲဒၣ် အကဲဒၣ် Russia တၢ်လီၤ ဘၣ်ဆၣ်န့ၣ်ဒ်သိးယတဲန့ၣ်မး လၢအပူၤကွံာ်န့ၣ် Russia အတၢ် နာ်က့ဖဲလၢ Soviet လီၤပှီၤဝံၤခံန့ၣ် Russia ကီၢ်ခိၣ်လၢညါတဂၤန့ၣ် အဝဲဒၣ် Nikosha န့ၣ် ဟ့ၣ်လီၤက့ၤဝဲဒၣ် Ukraine န့ၣ် လၢကဲထီၣ်ဝဲဒၣ်တၢ်လီၤကိးဝဲဒၣ်လၢ Autonomous Republic of Crimea မးနီၤ အဃိသတးဒီး နာ်က့ဒီး ပှၤဟ့ၣ်လီၤနၤဝံၤလၢကဲထီၣ်ဝဲန့ၣ်တၢ်န့ၣ်မ့ၢ်ယၤ ပှၤဟ့ၣ်လီၤနၤဝံၤလၢဒီး ကဲထီၣ် Ukraine တၢ်န့ၣ် ကဲထီၣ်တရူးတၢ်ဒီး sorry ကဲထီၣ်ဝဲဒၣ် Russia တၢ်ဒီးယုၢ်တမ့ၢ်ကဲဘၣ်မ့ၢ်ယၤ အဝဲလဲၤတဲတၢ်ကမၣ်ကဲဒီးဖဲန့ၣ် ပှၤအါဂၤဝ့ၤဖးဒီဒူၣ် ဒီးဖဲန့ၣ် ပှၤအဝဲဒၣ်လၢ Ukraine တခီပၤမ့ၢ်ဂ့ၤ ဒီးထံကီၢ်လၢအတဲဆါဝဲသ့ၣ်တဖၣ်န့ၣ်ဒီး ဆီၣ်သနံးဝဲဒၣ် France န့ၣ်လၢ ကီၢ် France န့ၣ်လၢခီပညီ နကဘၣ်ဟံးထီၣ်ဖိးထီၣ်အမူဒါဘၣ်ဃးလၢ အဝဲဒၣ်တရူး ambassador လၢအဝဲဒိး interview သးတၢ်ကစီၣ်ဖဲတဂၤလၢနကီၢ်ပူၤန့ၣ်လီၤ. အဃိန့ၣ်ဒီး ဖဲန့ၣ် France န့ၣ် ကဘၣ်ဟံးထီၣ်ဝဲဒၣ် မူဒါနီၤ ပှၤသမံသမိးတၢ် ပှၤဆဲးကွၢ်တၢ်သ့ၣ်တဖၣ်န့ၣ် ကဘၣ်မၤဝဲဒၣ်ကလဲၣ် မ့ၢ်ဘၣ်သ့ၣ်သ့ၣ် တၢ်ကစီၣ်တဲဝဲဒၣ်န့ၣ် ဖျါဘၣ်ယၤဒ်သိးလၢ ပှၤကဟ့ၣ်အီၤတၢ်ကမၣ်လၢပှၤကမၢ ပှၤကနီၤဟးထီၣ်ဝံၤအီၤ ဘၣ်သ့ၣ်သ့ၣ်လၢအဝဲမၤတၢ်ဖဲန့ၣ်တသ့လၢၤဘၣ်နီၤ. မၤသ့လီၤ ဘၣ်ဒီးတၢ်ကတိၤသ့ၣ်တဖၣ်တကြၢးတဘၣ်အီၤမးနီၤ နကဲဝဲဒၣ်လၢ အဝဲနမၤတၢ်လၢစထးထူၣ် နမၤတၢ်လၢ အဝဲဒၣ် ကလဲၣ် ပှၤမီၢ်သီမီၢ်လါရူဒီတဂၤ ပှၤဖးဒိၣ်တဂၤမး နလဲၤထံကီၢ်ခၢၣ်စးညါန့ၣ် လဲၤအိၣ်လၢပှၤကီၢ်အဃိသတးန့ၣ် အဝဲနကတိၤတၢ်ဒ်န့ၣ်ဟီဒုး အတကြၢးတဘၣ်ဘၣ်မးနီၤ. အဃိန့ၣ်န့ၣ် အဝဲ France နာ်က့ဘၣ်ဒိယဲၢ်မးနီၤ. အဃိန့ၣ် နကဘၣ်မၤတၢ်တမံၤမံၤဘၣ် နတမၤနီတမံၤဘၣ်ဒီး တသ့ဘၣ်မးနီၤ ပှၤတဂၤန့ၣ်ကတိၤတၢ်ကဲန့ၣ်ဖီခိၣ်န့ၣ် အန့ၣ်တခါ ဝဲန့ၣ် လၢအဂၤတခါဒီး အဂၤတခါန့ၣ် ပကတဲဝဲဒၣ်လၢ လဲၤကဒါက့ၤ အိၣ်တ့ၢ်တခါဒီးလၢ Sweden နီၤ. ကီၢ် Sweden န့ၣ် တဲဝဲဒၣ်ဖဲလါအ့ဖြ့ၣ် 25 သီအနံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်တခါလၢ အဝဲခးထီၣ်ကွၢ်ဝဲဒၣ်အကိးဝဲဒၣ် space အဝဲဒၣ် Sweden Space Corp မးနီၤ ကဲဝဲဒၣ် SSC ခးထီၣ်ဝဲဒၣ် rocket တခါ အဲၣ်ဒိးခးကွၢ်ဝဲဒၣ်မးနီၤ ခးထီၣ်ဝဲဒၣ်ဆူမူခိၣ် အတၢ်တအီၣ်မံၤဘၣ် မ့ၢ်တဲမး အတၢ်လိၣ်ကမၣ်တခါခါသ့နီၤ ဘျီဒီးအတၢ်ဟဲက့ၤလီၤတဲာ် ဟဲက့ၤလီၤတဲာ်ဒီး တလီၤတဲာ်ဘၣ်ဒီးကၢ်ကိၢ်ဘၣ် အဝဲလဲၤလီၤတဲာ်ဘၣ်ဒီးလၢကီၢ်နီၣ်ဝ့ ဘၣ်ဆၣ်န့ၣ် မ့ၢ်တဲကီၢ်ခံဘ့ၣ်ဟီဒီး တမ့ၢ်အယံၤဘၣ် အဝဲဒၣ် အတၢ် ကလဲၣ်တမ့ၢ်ကီၢ်ယံၤဘၣ်နီၤ ကီၢ်ဘူးလိာ်သးဒီးနၢ်ပၢၢ်လိာ်အသးလီၤ. ဒီးအဝဲလဲၤလီၤတဲာ်ဘၣ်ဝဲဒၣ်လၢနီၣ်ဝ့ကီၢ်ဘၣ်ဆၣ်သနာ်က့ တၢ်တသ့ၣ်ညါလီၤတံၢ်လီၤဆဲးလၢမ့ၢ်အဘၣ်ဒိကီၢ်ပှၤကညီ မ့ၢ်အဘၣ်ဒိဖဲလဲၣ် အဘၣ်ဒိဒီးတၢ်တမၤန့ၢ်ဘၣ်ဒီးတၢ်ဂ့ၢ်တၢ်ကျိၤလီၤတဲာ်လီၤတံၢ်လီၤဆဲးဘၣ်ဒံးဘၣ်န့ၣ်လီၤနီၤ တဲဝဲဒၣ်ဒ်န့ၣ် ဖဲလၢယကနၣ်တၢ်ကစီၣ်အခါမးနီၤ မ့ၢ်တုၤလၢခဲကဲလံဘျီဒုး အကသ့ၣ်ညါဝဲလၢယၤ ပှၤဘၣ်ဒိအိၣ်ဧါ ပှၤသံဒိၣ်ဧါနီၤ ဒီးဖဲဖဲန့ၣ်ဒီး အဝဲတဲကျၢၤလီၤက့ၤသးဝံၤလီၤ တဲပြဿနာတအိၣ်နီတမံၤဘၣ်နီၤ အဝဲကဲထီၣ်သးလၢ accident လီၤမး တမ့ၢ်လၢနအဲၣ်ဒိးလဲၤခး ဝဲန့ၣ်ဆူပှၤကီၢ်ဒီးတမ့ၢ်ယဲဘၣ်မ့ၢ်ဧါ ဒီးတၢ်ဟးဂီၤပှၤမ့ၢ်အိၣ်ဒီးဘၣ်သ့ၣ်ကဘၣ်ဟံးမူဒါဒီး ပှၤတၢ်သံတၢ်ပှၢ်မ့ၢ်အိၣ်ဒီးကဘၣ်ဟံးထီၣ်ဖီၣ်ထီၣ်မူဒါန့ၣ်လီၤနီၤ ကီၢ် Sweden န့ၣ် အခးထီၣ်တၢ်န့ၣ် တဲဝဲဒၣ်တၢ်ခးထီၣ်တၢ်ထီၣ်ဆူမူခိၣ်န့ၣ် အိၣ်ဒၣ်ထဲ 250 ကံလိမ့ၣ်လီၤနီၤ 250 ကံလိမ့ၣ်န့ၣ် ဟဲက့ၤလီၤတဲာ်လီၤ ခီပညီတၢ်လိၣ်ကမၣ်မးနီၤ တၢ်တကဲထီၣ်လိၣ်ထီၣ်ဘၣ်အဖီခိၣ်န့ၣ်လီၤဒီး တဲဝဲဒၣ်တဲကျၢၤလီၤသးဒီးနၢ်ပၢၢ်လီၤက့ၤသးဒီး တၢ်ဂ့ၢ်ကီတအိၣ်ဘၣ်နီတမံၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ်တခါ ပကလဲၤကဒီးဝဲဒၣ်ဆူ က့ၤကဒီးဆူမုၢ်ထီၣ်တစဲးဖိနီၤ က့ၤလီၤဒီးဆူမုၢ်ထီၣ်လၢအဝဲ ပီၣ်လဲၣ်ပီၣ်တီၤလၢ Indo-Pacific လၢ Thailand နီၤ ပက့ၤတဲန့ၢ်ကီၢ်သးလၢကီၢ်ကၠီၣ်တဲၣ်တစဲးဖိနီၤ အမဲရကၤဒီး အမဲရကၤဒီးကၠီၣ်တဲၣ်နီၤ တဲဝဲဒၣ်ဒ်အံၤ အမဲရကၤ ကဘီခါန့ၣ် ပကိးဝဲလဲၣ် တၢ်လၢ USS Nimitz န့ၣ် ကဘီအိၣ်တခါမးဒီးဝဲကဘီလၢအတီဝဲဒၣ် ကဘီယူၤလၢအလိၤကျါန့ၣ် ဝဲပှၤကညီကျိာ်ဒီးအိၣ်ဝဲဒၣ်တဖျၢၣ်လၢကဘီဖဲန့ၣ်လီၤနီၤ နာ်က့ကဘီလၢအတီဝဲဒၣ် helicopter အတီဝဲဒၣ်ကဘီယူၤလၢအလိၤဒီဘ့ၣ်သုးကဘီထံယါန့ၣ်မးနီၤ USS Nimitz န့ၣ် လဲၤလီၤ ဒီးကဘီတခါ တၢ်လၢကဘီတခါန့ၣ် အဝဲဟးန့ၣ်နီၤ အဝဲကဘီဖိဂးပသံၣ်အီၤဒီဒူၣ်ညါနီၤ တမ့ၢ်အဟးတဘ့ၣ်ဘၣ် တမ့ၢ်အဝဲလဲၤတဘ့ၣ်ယိယိဘၣ်နီၤ အဝဲကဘီလၢအတီကဘီယူၤတဖျၢၣ်န့ၣ်မးနီၤ အမၤသးအပၢၤဒီဘ့ၣ်ညါ အဝဲလဲၤန့ၣ်န့ၣ် အဝဲပတဲတ့ၢ်မးအပျဲၢ်ဖိကဘီလၢအကပၤန့ၣ် ဂးပသံၣ်ညါဒီဒူၣ်န့ၣ်နီၤ လဲၤလီၤဝဲဒၣ်ဆူကီၢ်ကၠီၣ်တဲၣ်ဝဲဒၣ် လဲၤမၤမနုၤလဲၣ် တဲဝဲဒၣ် လဲၤအိၣ်သကိးကီၢ်ကၠီၣ်တဲၣ်နီၤ အဃိန့ၣ် အမဲရကၤလဲၤအိၣ်သကိးကီၢ်ကၠီၣ်တဲၣ် ပှၤမ့ၢ်ကီၢ်ကၠီၣ်တဲၣ်ဒုး ဘၣ်သ့ၣ်ညါကီၢ်ခိၣ်ဂၤန့ၣ်ဒီး တဲကလီၤဝဲဘၣ်နီၣ်တိၢ်ဘၣ် နာ်က့အဝဲ ကဟၣ်ဒၣ်နီၤ ထိၣ်ကဟၣ်သး ကၢ်ဒၣ်အဝဲ တၢ်လၢယိၤကီၢ်ခိၣ်ဂၤန့ၣ် အလီၤနံၤဒၣ် တဲကလီၤဝဲဘၣ်နီၣ်တိၢ်ဘၣ်နီၤ ပှၤကီၢ်ခိၣ်ဂၤန့ၣ် ပှၤနၢ်ပၢၢ်တပူၤတိၢ်ပူၤတိၢ်ဒီး အဝဲဒုးလူၤလီၤ ဒီး သးခုမးနီၤ ခီပညီတဲဝဲဒၣ်လၢ celebrate မးနီၤ အဝဲသ့ၣ် အမဲရကၤန့ၣ် တဲဝဲဒၣ်တၢ်ရ့လိာ်မုာ်လိာ်ဒီးတၢ်မၤသကိးလၢဘၣ်ဃးလၢ အဝဲဒၣ်ပှၤလၢယဲ ambassador န့ၣ်မးနီၤ ဘၣ်ဃးလၢသးယိဧါ ဘၣ်ဃးလၢတၢ်မၤသကိးပဒိၣ်သ့ၣ်တဖၣ်န့ၣ်မးနီၤ လၢကီၢ်ကၠီၣ်တဲၣ်ဒီးအမဲရကၤန့ၣ် အတၢ်ပှဲၤထီၣ်ဝဲဒၣ် 190 နံၣ် ဖးယံာ်လံက့နီၤ 190 နံၣ်တစှၤတၢ်ဘၣ်နီၤ အဃိန့ၣ်န့ၣ် ကၠီတဲဒီးအဝဲဒၣ်အမဲရကၤန့ၣ် ရ့လိာ်သးတမ့ၢ်ဖဲမဟါတဟါမဟါတအိၣ်ဘၣ်နီၤ တၢ်န့ၣ်အိၣ်190နံၣ်လံနီၤ တဲဝဲဒၣ် လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲသ့ၣ်ကဘၣ်မၤဝဲဒၣ် anniversary မ့ၢ်နီၤ မၤဝဲဒၣ် celebrate လဲၤထံကီၢ်ဒီးကလဲၤအိၣ်ဒၣ် ကလဲၤအိၣ်ဒၣ်ယဲၢ်သီနီၤ စးထီၣ်ဖဲလၢ April 25သီဒီးမ့ၢ်ယဲၢ်သီဒီးကတုၤလၢပှဲၤသီဒီးသ့ၣ်ညါကစၢ်ဒွးက့ၤ တဲဝဲဒၣ်ကလဲၤအိၣ်ဝဲဒၣ်ဖဲန့ၣ်ယဲၢ်သီနီၤ လဲၤဖဲန့ၣ်ဒီးယိၤအိၣ်ခိးလီၤပာ်အခိၣ်တကနၤ က celebrate ဒီးကမၤဝဲတၢ်သ့ၣ်နီၣ်ဒီး တၢ်သ့ၣ်နီၣ်တမ့ၢ်ဘၣ် ကမၤဝဲဒၣ်တၢ် တၢ်အီၣ်သကိးအီသကိး တၢ်တဲသကိးမ့ၢ်နီၤ ခိၣ်နၢ်သ့ၣ်တဖၣ်ဒီးကက့ၤလီၤနီၤ ယဲၢ်သီမ့ၢ်လီၤကက့ၤလီၤ တၢ်အမူဒါအိၣ်လၢကဘၣ်ဟးမ့ၢ်နီၤ အမဲရကၤန့ၣ် အမူဒါအိၣ်လၢကဘၣ်ဟး ကဘၣ်ဟးဆှၢတၢ် ကဘၣ်ဟးပာ်ဖျါထီၣ်အစိကမီၤ ကဘၣ်ပာ်ဖျါထီၣ်အဝဲဒၣ် ပကတဲလၢအဂ့ၢ် အတၢ်ဂံၢ်တၢ်ဘါသ့ၣ်တဖၣ်န့ၣ် လၢဟီၣ်ခိၣ်ဒီဖျၢၣ်ပှၤကထံၣ်ဘၣ်မ့ၢ်နီၤ အဃိသတးန့ၣ်ဒီး ဒ်သိးထံကီၢ်ဖိ ဒ်သိးလၢထံကီၢ်ဖိ ပတဲန့ၣ်မး ဒ်သိးလၢကီၢ်ကၠီၣ်တဲၣ်သ့ၣ်တဖၣ်ဒီး ကဟးဝဲန့ၣ်မ့ၢ်ဧါ တၢ်အမဲရကၤဒီး ဒီဖးဒိၣ်ကၠံတဘ့ၣ်ညါဟဲအိၣ်ကိးနၤမ့ၢ်ဧါ ဒီးအဝဲနာ်က့န့ၣ် အက့ၢ်အမဲရကၤန့ၣ် အဝဲလဲၤအိၣ်သကိးဝဲဒၣ်အသိၣ်မှံၤထံကီၢ်သ့ၣ်တဖၣ်န့ၣ် ကိးမုၢ်နံၤဒဲးလီၤမ့ၢ်နီၤ တဘ့ၣ်ဒီးတဘ့ၣ်စုာ်စုာ် ဒီး တမ့ၢ်ထဲလဲၤအိၣ်သကိးယိဘၣ်နီၤ ဆၢကတီၢ်မ့ၢ်ဘၣ်တနံၣ်တဘျီန့ၣ် အဝဲလဲၤမၤစ့ၢ်ကီးဝဲဒၣ် exercise တၢ်ဒုးလိဒီးအဝဲဒၣ်ယိၤနီၤ အိၣ်စ့ၢ်ကီးဝဲဒၣ်န့ၣ်လီၤ. အန့ၣ်တခါလၢပနၢ်ဟူဘၣ်နီၤ တၢ်ကစီၣ်ပာ်ဖျါဝဲဒၣ်အဃိန့ၣ် တဆိယံၣ်ဘၣ်နီၤ ယိၤနာ်က့န့ၣ် မၤတဂ့ၤ အဝဲပတဲန့ၣ် အကီၢ်ခိၣ်တဲကိးလီၤဝါဘၣ်နီၣ်တိၢ်ဘၣ်နာ်က့ အဝဲ အမဲရကၤလဲၤအိၣ်ကိးတဘျုးဘျီလံက့နီၤ အဃိသတးန့ၣ်ဒီး ပတဲန့ၣ်လိာ်သးတၢ်ကစီၣ်တဘိညါအံၤအိၣ်ပှဲၤလီၤ ဆိကမိၣ်သးဒီးလီၤတိၢ်လီၤဆီဒုတအိၣ်လၢၤဘၣ် အိၣ်လီၤတၢ်တဒူၣ်အံၤလီၤနီၤ စံးဘျုးစံးဖှိၣ်ဝဲဒၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ ကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်န့ၣ်လီၤ. ဖးဝဲဒၣ် comment Ukrainian vs Russia နီၤ Ukrainian vs Russia နီၤ ဒ်သ့ၣ်ညါလၢၤဘၣ်နီၤ ကွၢ်လၢပကွၢ်စၢၤဝဲလၢအကတၢၢ်ဒ်သိးပတဲန့ၣ် တၢ်ဒုးန့ၣ် အါတက့ၢ်ပတဲဝဲဒၣ်အမ့ၢ်ဝံၤန့ၣ် အကဝံၤကလီၤလၢစီၤနီၢ်ခိလီၤ. အမ့ၢ်အစီၤနီၢ်ခိဟါန့ၣ် ယဆိကမိၣ်သးကလီၤဆီန့ၢ်ဝဲဒၣ် ပှၤကညီစီၤနီၢ်ခိတစဲးယၤနီၤ မ့ၢ်မၤဒ်သိးပှၤကညီစီၤနီၢ်ခိဟါဒီး ပှၤကမၣ်ဖးဒိၣ်လံ ပှၤကညီစီၤနီၢ်ခိတခါအံၤဒီး တလီၤဆီဒီးပှၤတဲပှၤခီၣ်ဒံးဘၣ်လၢတဲာ်တီၤ တဲာ်တီၤဝဲလဲၣ် ဘၣ်လၢထုဧါ ဘၣ်လၢနဒၣ်လဲၣ် တဲာ်ခီၣ်ဘၣ်နီၤ ဝဲဘျးထီသးဖဲန့ၣ် ကမၤနာ်က့ထုးထီၣ်န့ၢ်လၢၤဘၣ် ခီၣ်ဒံးအကဲဘူးလံမ့ၢ်နီၤ အပိၢ်စၢ်လၢသးယဲန့ၣ် ဆိကမိၣ်သးလၢတမ့ၢ်ဂီၢ်ကဲန့ၣ် စ့ပာ်လဲၣ်ဒီး အဝဲသ့ၣ်မ့ၢ်မၤစီၤနီၢ်ခိဟါဒီး ကလီၤတံၢ်ယၤန့ၣ် ပှၤထံဒိၣ်ကီၢ်လဲၢ်မတၤ ဆဲးလီၤမံၤဆဲးလီၤသၣ်ပာ်ပနီၣ်မနုၤမတၤန့ၣ် ပကကွၢ်သ့ၣ်နီၤ တဝံၤဒံးဘၣ် မၤဒီး Russia Ukraine တၢ်ကစီၣ်ကဝံၤယဲလၢသ့ၣ်ညါလၢၤဘၣ် အဃိန့ၣ် ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ.